ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ဟံးန့ၢ်တၢ်ကစီၣ်လၢ Matichon Online တခါ, အဝဲကွဲးလီၤဝဲဒၣ်ဘၣ်ဃးဒီးကဘီယူၤလီၤတဲာ်တဘ့ၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲ Matichon Online ကွဲးလီၤဝဲဒၣ်ခိၣ်တီကကအံၤ တဲဝဲဒၣ်လၢ รอดปาฏิหาริย์ 27 ชีวิต เหตุเครื่องบินอาเซอร์ไบจานตก เผยเจอนกบินชน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပှၤပူၤဖျဲးဝဲဒၣ် 27 ဂၤ အစၢဘၢကၠၣ် ကဘီယူၤလီၤတဲာ်တဘ့ၣ် ဒီးပှၤထံၣ်ဝဲဒၣ်တချုးလၢကဘီယူၤလီၤတဲာ်ဘၣ်အခါန့ၣ် ကဘီယူၤဝဲအံၤန့ၣ် လဲၤဘျၢၣ်ဘၣ်ဝဲဒၣ်ထိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ မုၢ်ဂီၤဒုးပှၤတၢ်ကစီၣ်ဟးထီၣ်ကံကဲလီၤ ဘၣ်ဃးဒီး ကဘီယူၤလီၤတဲာ်တဘ့ၣ်အဂ့ၢ်အကျိၤ ဆိကမိၣ်သးမ့ၢ်ပှၤသံခဲလၢာ်ဧါ, ပထံၣ်ဘၣ်လၢအပူၤကွံာ်န့ၣ် ကဘီယူၤမ့ၢ်လီၤတဲာ်ဒုး ပှၤတမူကြီကြီဘၣ်, ဘၣ်ဆၣ်နာ်က့ဒီးတၢ်တဝီညါအံၤ ပှၤတၢ်ဆိၣ်ဂ့ၤတၢ်ဆိၣ်ဝါဖးဒိၣ်ညါ, ပှၤတသံခဲလၢာ်ဘၣ်, ပှၤမူဒံး 27 ဂၤညါ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ကွဲးလီၤဝဲဒၣ်ဖဲ 25, 12, 2024 ဖဲမုၢ်ဃ့ၢ်လီၤ 3 နၣ်ရံၣ် 53 ပနံးဖဲအပူၤကွံာ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤဒ်သိးဒီးဘၣ်တၢ်ပာ်ဖျါဝဲဒၣ်လၢတၢ်ကစီၣ်ဒီဒူၣ်ဒီထၢအပူၤ လၢကဘီယူၤတဘ့ၣ်ကဲဝဲဒၣ် အစၢဘၢကၠၣ် အကဘီယူၤ လီၤတဲာ်ဝဲဒၣ်ဖဲခရံာ်အိၣ်ဖျဲၣ်အနံၤ ဖဲတၢ်တနံၤညါအံၤတလဲၤလဲၤလီၤ. လီၤတဲာ်ဝဲဒၣ်ဝ့ၢ်န့ၣ် ကိးဝဲဒၣ်လၢ Aktau လၢ Kazakhstan အကီၢ် ဖဲန့ၣ်န့ၣ်ဒီး တဲဝဲဒၣ်လၢ ကဘီယူၤတဘ့ၣ်အံၤန့ၣ် အဝဲဒၣ် ဟးထီၣ်ဝဲဒၣ် လၢဝ့ၢ်ဘါကူ လၢအစၢဘၢကၠၣ်အကီၢ် ကလဲၤဝဲဒၣ်လၢ Chechnya လၢ Russia အကီၢ် ဘၣ်ဆၣ်နာ်က့ဒီးန့ၣ်ဒီး လဲၤဝဲဒၣ်တတုၤဘၣ်. ကဘီယူၤတဘ့ၣ်အံၤအပူၤန့ၣ် ပှၤအိၣ်ဝဲဒၣ်ခဲလၢာ်န့ၣ် ပှၤဒိးကဘီယူၤဖိခဲလၢာ် 62 ဂၤ, ပှၤမၤတၢ်လၢကဘီယူၤပူၤယဲၢ်ဂၤ, တဝီညါအံၤပှၤသံဝဲဒၣ်ခဲလၢာ်န့ၣ် အဂၤ 40, ဒီးပှၤထူၣ်ဖျဲးဝဲဒၣ်ခဲလၢာ် 27 ဂၤန့ၣ်လီၤ. အဝဲန့ၣ် အကဲက့ၤဝဲတၢ်ကစီၣ် update လံ, အနီၢ်ကီၢ်န့ၣ် တၢ်ကစီၣ်ဟးထီၣ်လၢမုၢ်ဂီၤန့ၣ် ကွဲးဝဲဒၣ် ဒီဒူၣ်ဒီထၢဖးထီညါ, ခီဖျိလၢအဝဲ update က့ၤဝဲဒၣ်န့ၣ်ဒီး ပသ့ၣ်ညါက့ၤပှၤလၢအအိၣ်ပှဲၤဂၤလဲၣ်, ပှၤလၢအသံဆံးအါ, ပှၤလၢအဘၣ်ဒိဆံးအါ, ပှၤလၢအပူၤဖျဲးဆံးအါ အဂ့ၢ်အကျိၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်လၢ ကဘီယူၤတဘ့ၣ်အံၤန့ၣ် ကဲဝဲဒၣ် အစၢဘၢကၠၣ် အကဘီယူၤ, ကွဲးလီၤဃာ်ဝဲဒၣ်ဒီးအ model ဒီးအဝဲဒၣ်အယူၤအဘျီဝဲန့ၣ် အနီၣ်ဂံၢ်နီၣ်ဒွးခဲလၢာ်ခဲဆ့စ့ၢ်ကီး, အဝဲဒၣ်ကဘီယူၤတဘ့ၣ်အံၤန့ၣ် တချုးလၢအဝဲကလီၤတဲာ်ဝဲဒၣ်ဒံးဘၣ်အခါန့ၣ်ဒီး အဝဲဃ့ဝဲဒၣ် လၢကကၠီၣ်လီၤဝဲဒၣ် ဂ့ၢ်ဂီၢ်အူကကၠီၣ်လီၤဝဲဒၣ်လၢဝ့ၢ် Aktau လၢ Kazakhstan အကီၢ်တဲဝဲဒၣ်, ဘၣ်ဆၣ်နာ်က့ဒီးန့ၣ်ဒီး တဲဝဲကဘီယူၤတဘ့ၣ်န့ၣ် ထံၣ်လိာ်ဝဲဒၣ်အသးဒီး ဖဲအယူၤအခါန့ၣ်မး ဘၣ်သဂၢၢ်ဝဲဒၣ်ဒီးတၢ်ကသွံလီၤတီၢ်တဲဝဲဒၣ်, အဃိသတးဒီးန့ၣ်ဒီး ယဆိကမိၣ်သးပှၤနီၣ်ကဘီယူၤန့ၣ်ဒုး အဝဲဒၣ်ကဘၣ်စံးကူက့ၤကျဲလၢအဂၤတဘိလီၤ, တၢ်ကသွံတီၢ်တထံၣ်တၢ်တသ့တၢ်ဘၣ်ဒုး အဃိန့ၣ် တဲဝဲဒၣ်လၢ ယိၤကွဲးဝဲဒၣ် แต่หน่วยงานด้านการบินของรัสเซียระบุว่า ข้อมูลเบื้องต้นบ่งชี้ว่านักบินตัดสินใจทำการลงจอดฉุกเฉินหลังนกชนเข้ากับเครื่องบิน ဖဲန့ၣ်န့ၣ်ဒီး တဲဝဲဒၣ်အတၢ်န့ၣ် လၢတၢ်ကီတၢ်ခဲအပူၤန့ၣ်ဒီး ဘၣ်သဂၢၢ်ကဒီးတၢ်ကီတၢ်ခဲ, အခီပညီကဘီယူၤန့ၣ် ယူၤန့ၣ်ထံၣ်ဘၣ်ဝဲဒၣ် တၢ်ကသွံတီၢ်တလၢ, ဝံၤဘျီန့ၣ်ဒီး ဖဲလၢအဝဲကစံၣ်လီၤကကၠီၣ်လီၤဝဲဒၣ်ဆၢကတီၢ်ခါန့ၣ် လၢကကၠီၣ်လီၤဝဲဒၣ်လၢ runway လၢကဘီယူၤပတုာ်လီၤအလီၢ်ဂ့ၤဂ့ၤဘၣ်ဘၣ်န့ၣ်ဒီး တိလီၤကဒီးသးလၢထိၣ်တဒူၣ်ကဒီးတဲဝဲဒၣ်, တၢ်လၢကဘီယူၤအဒံးကပၤန့ၣ် အိၣ်ဒီးတၢ်ပိာ်ရံးခါဘၣ်ဒီး အဝဲထိၣ်န့ၣ်ကလီၤဝဲဒၣ်လၢတၢ်ပိာ်ရံးတခါန့ၣ် အကပၤကကန့ၣ်န့ၣ် တဲဝဲဒၣ်, အဃိသတးဒီးဘၣ်တဘၣ်န့ၣ်ဒီး ကဘီယူၤန့ၣ် ကၠီၣ်လီၤဝဲဒၣ်တတုၤဘၣ်ဒီး လီၤတဲာ်ဝဲဒၣ်သ့န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ် Chechnya အခိၣ် အမံၤဝဲဒၣ်လၢ Ramzan Kadyrov တဂၤဃီလၢ အဝဲဒၣ် အမံၤဒိၣ်မး လၢအဝဲမၤသကိးတၢ်ဒီး အဝဲဒၣ် မတၤဒ်လဲၣ် ဒီးအဝဲဒီး Putin လၢအပူၤကွံာ်လၢညါန့ၣ် အဝဲဟဲပာ်ဖျါထီၣ်ဝဲဒၣ်တၢ်သူၣ်အုးသးအုးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး လၢကဘီယူၤလၢ Azerbaijan လီၤတဲာ်ဝဲဒၣ်တဘျီညါအံၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ပှၤလၢအဘၣ်ဒိသ့ၣ်တဖၣ်န့ၣ်ဒီး ဘၣ်တၢ်လဲၤဆှၢအီၤ လၢတၢ်ဆါဟံၣ် ဒီးပှၤတဲဝဲဒၣ်အါတက့ၢ်လၢအနးတချုးလဲၤလဲၤလီၤ. အဃိသတးဒီးန့ၣ်ဒီး အဝဲဒၣ်ဆၢဂ့ၤဆၢဝါစ့ၢ်ကီးဝဲဒၣ် ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် မ်ကဘျါက့ၤဝဲဒၣ်ချ့ချ့န့ၣ်တက့ၢ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ် တၢ်ကစီၣ်ဖးဒိၣ်တခါလၢအကဲထီၣ်ဝဲဒၣ်သး လၢဟီၣ်ခိၣ်ဒီတဖျၢၣ်ညါ လၢတၢ်တနံၤညါအံၤန့ၣ်လီၤ. ဖဲခရံာ်အိၣ်ဖျဲၣ်အနံၣ် ကဘီယူၤန့ၣ်ဒုးပထံၣ်ဘၣ်လၢ ကးတူာ်ဝဲဒၣ်တကုာ်နီၤ လၢတၢ်ဂီၤပူၤန့ၣ် တမံၤဂ့ၤတလၢ်ဂ့ၤဒီး ယဆိကမိၣ်သးဒီး လၢ video ပထံၣ်ဘၣ်နီၤ အဝဲယူၤဖုၣ်လီၤဖုၣ်လီၤဖုၣ်လီၤ တမ့ၢ်လၢယူၤလီၤတဲာ်ဒ့ခံဒီၣ်ဃီဟူးဟူးဟးဟးဘျီလီၤတဲာ်ယဲန့ၣ် တမ့ၢ်က့ဘၣ်နၤ တၢ်န့ၣ် ဒ်သိးဒီးကစီၣ်လီၤအမျိုးက့လီၤ. ဘၣ်ဆၣ်နာ်က့ဒီး တၢ်န့ၣ်လဲၤလိၣ်ကမၣ်သးကလဲၤသ့ၣ်ညါဘၣ် တၢ်န့ၣ် လီၤထံးဝဲဒၣ်ဟီၣ်ဖျၢၣ်ခိၣ်ဒီးကဘီယူၤန့ၣ် ပိၢ်ထီၣ်ဒီးကဲၤထီၣ်ဝဲဒၣ်န့ၣ်လီၤ. တီတီပီၣ်လဲၣ်န့ၣ်လီၤ တၢ်တခါန့ၣ်လီၤ တဘူးတယံၤဒီးပီၣ်လဲၣ်ဘၣ်. ကိးညါလီၤလၢခိသူခိၣ်ဒံး မ့ၢ်လီၤလၢပီၣ်လဲၣ်ပူၤဒီး ယကနၣ်ဘၣ်ဒီးတွဲလၢၤ အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် Azerbaijan အကဘီယူၤလီၤတဲာ် အဝဲဒၣ် လၢ Kazakhstan အကီၢ်ပူၤလၢဝ့ၢ် Aktau န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.